ဂီၤလၢအဂ့ၤ ဂီၤလၢအဂ့ၤ တမူတကိးဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တၢ်ကစီၣ်တဂီၤညါအံၤ တိခိၣ်တခါဒီး ယဆိကမိၣ်သးလၢယကတဲပၠးဂ့ၤတံၤသကိးဘၣ်ဃးဒီးတၢ်ဂ့ၢ်နီၤ လၢယ post လီၤဃာ်ဖဲမနၤကီးနီၤ သံးကစၢ်တဂၤဃီလၢအခိၣ်နူာ်လါတဂၤန့ၣ်နီၤ, ပှၤတဂၤန့ၣ် အိၣ်ဝဲဒၣ်ဖးသ့ အီၣ်ဝဲဒၣ်ဖးသ့ မၤပလဲၤအသးဖးသ့နီၤ, မ့ၢ်ကသံၣ်ဂ့ၤကသံၣ်ဝါအိၣ်ဧါဒုးတဲတဘၣ်ဘၣ်နီၤ, တၢ်သူကဒံဧါ သၣ်မံညီၤသူတဒံအိၣ်ဧါဒုးတဲတဘၣ်ဘၣ်နီၤ, ဟးအီၣ်ကလီဝဲဒၣ်ပှၤသံးန့ၣ် လၢပှၤဆဲန့ၣ် တစှၤန့ၢ်ဒံးအဖျၢၣ် 30 ဘၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ, အဃိသတးဒီးန့ၣ်ဒီး တၢ်ဆၢကတီၢ်တဘျုးသီအတီၢ်ပူၤန့ၣ်ဒုး အဝဲအီၣ်ခီလီၤပှၤတၢ်ကလၢၤက့တဘျုးဘၣ်လံ ယဆိကမိၣ်ဒ်န့ၣ်, ဘၣ်ဆၣ်နာ်က့ဒီးန့ၣ် ဖဲမဟါတနံၤန့ၣ် တၢ်ကစီၣ်အခီၣ်ထံးခီၣ်ဘိလၢအလူၤပိာ်ထွဲတၢ်ကစီၣ်တခါအံၤန့ၣ် မ့ၢ်ဝဲဒၣ် Chiang Mai News န့ၣ် အဝဲ post လီၤဝဲဒၣ် ကဲထီၣ်မးတၢ်သူၣ်ခုတၢ်သးခု လၢပှၤမုၢ်လံၤမုၢ်ပှၢ် ပှၤလၢအဆါတၢ်လၢဘၣ်တၢ်လံၣ်ဘၣ်တၢ်လီဘၣ်တၢ်တဘျံးဘၣ်တၢ်အီၣ်ကလီအတၢ်သ့ၣ်တဖၣ်န့ၣ် အသးကိးဒံကိးဂၤဒဲးန့ၣ်လီၤ. တၢ်ကစီၣ်ခိၣ်တီ Chiang Mai News ကွဲးဝဲဒၣ်ဒ်အံၤ လၢယိၤကျိာ်တဲဝဲ รู้แล้ว โจรขี้เหล้า ตระเวนขโมยเหล้าเบียร์หลายพื้นที่ในจังหวัดเชียงใหม่ တဲဝဲဒၣ်ဖီၣ်ချုးလံ တဲဝဲဒၣ် နီၤ သံးကစၢ်ခိၣ်နူာ်လါတံတဂၤအံၤန့ၣ် လၢအဟးတဘျံးအီၣ်ဆၣ်တကုၢ်ဝ့ၢ်ကံၢ်မဲပူၤတဂၤအံၤန့ၣ် အီၣ်ပှၤသံးအီၣ်ပှၤဘံၣ်လၢဃုာ်ဒီးပှၤဖိသၣ်လူၢ်ဆံး တဲဝဲဒၣ် နီၤ ဘၣ်တၢ်ဖီၣ်ချုးအီၤလံ ဖီၣ်ချုးအီၤန့ၣ် တမ့ၢ်လၢတၢ်လီၢ်ဂုၤဂၤဘၣ် ကံၢ်မဲအတၢ်ပၢန့ၣ်လီၤ တဲဝဲဒၣ်ဒ်န့ၣ် တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲမဟါတနံၤ ဖဲ 26 9 2023 တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဒ်ပသ့ၣ်ညါတ့ၢ်အသိးလီၤ ဒီပုၢ်ဒီဝဲၢ်သ့ၣ်တဖၣ် တဲဝဲပှၤအၢဖိတဂၤနီၤ သူဝဲဒၣ်ဒ်လၢ คนร้าย မ့ၢ်နီၤ တၢ်လၢ คนร้าย န့ၣ် ပှၤအၢဖိ တဲလၢသံးကစၢ်နာ်က့တကမၣ်ဘၣ်နီၤ သံးကစၢ်လၢအဟးတရူးအီၣ်န့ၢ်ဆူၣ်ပှၤတၢ်တဂၤအံၤ အမၤထီၣ်ဝဲဒၣ်သကဲးပဝးနီၤ အဝဲယၢၤထီၣ်ကဒါက့ၤဝဲတၢ်လၢအပူၤကွံာ်တစဲးဖိ ဒ်တၢ်လၢယတဲပၠးဂုာ်သုန့ၣ် မၤထီၣ်ဝဲဒၣ်သကဲးပဝးလဲၤပတုာ်လၢပှၤဆဲန့ၣ် လဲၤမၢလီၤဝဲဒၣ်သံးဖဲန့ၣ် လဲၤမၢလီၤဝဲဒၣ်ဘံယၤဖဲန့ၣ် ဝံၤဘျီန့ၣ်ဒီး ပှၤဟဲကၠီၤန့ၢ်အီၤလံ ဝံၤဘျီန့ၣ်ဒီး ဖဲပှၤဆဲကစၢ် ဖၢလီၤဟဲကၠီၤန့ၢ်အီၤ ဝံၤဘျီဒီးမၢလီၤအါထီၣ်ကဒီးဝဲ မၤထီၣ်ဝဲဒၣ်သကဲးပဝးကန့ၣ် ဖဲပှၤဆဲကစၢ်က့ၤလၢ ဖီၣ်န့ၢ်သံးတဘျီဒီး ဖီၣ်န့ၢ်ဘံယၤတဘျီဒီး အဝဲနီၣ်ထီၣ်ဝဲစဲးကဲးလီၤမၢ်ကၢလိာ်ကလာ် အဝဲန့ၣ်မၤထီၣ်သကဲးပဝးကန့ၣ်တဘျီတမျိုး အဂၤတမျိုးကဒီးန့ၣ် တဲဝဲဒၣ်ဒ်အံၤနီၤ လဲၤမၢလီၤဝဲဒၣ်ပှၤသံးန့ၣ် အကိးအါ မၢလီၤဝဲဒၣ်ဘံယၤန့ၣ် အကိးအါလီၤ တၢ်လၢအကိးမ့ၢ်အါလီၤတၢ်နဖၢနုာ် နတဲဆံးန့ၣ် နဖၢနုာ်တတဲန့ၣ် တယၢၤဘၣ်နီၤ နဘၣ်ဖၢနုာ်ခံတဲဖဲန့ၣ် သၢတဲဖဲန့ၣ် ဒ်သိးဒီး video ပူၤ ယထံၣ်ဘၣ်ဝဲလဲၤမၢလီၤဝဲဒၣ်မုၢ်ဂၤတဂၤအဘံယၤ မုၢ်ဂၤ မၤန့ၢ်သးဘံယၤနီၤ အဝဲ 12 ကိးတဲမၤထဲအချံလဲၤလဲၤန့ၣ် မုၢ်ဂၤဂီၤဒီးဆွံလီၤန့ၢ်အီၤတဘျီန့ၣ် မ့ၢ်လွံၢ်ကိးဧါ တဘျီလွံၢ်ကိး တဘျီလွံၢ်ကိးဘျီဒီး န့ၢ်ဝဲခံထၢၣ်ဘျီလဲၤဘျးလီၤဆိပှၤစၢၤဝဲဒၣ်လၢအစဲးကဲးနၢ်ကပၤန့ၣ် အဝဲနီၣ်ထီၣ်ဆိစဲးကဲး မုၢ်ဂၤတဲဝဲအိၣ်တ့ၢ်ဒံးသ့ၣ်တဖၣ်န့ၣ် အိၣ်ခိးပှၤစၢၤနီၤ သးက့တယၢၤဒံးဘၣ် သးကလဲၤထုးထီၣ်န့ၢ်နၤက့မး သးကဟဲဟံးနၤဘျီ သးကဟဲဟံးက့ၤနီၤ ဒီးတၢ်လၢအဝဲဒၣ်အိၣ်တ့ၢ်က့ၤသၢကိးလွံၢ်ကိးန့ၣ် အိၣ်ခိးပှၤစၢၤနီၤ မုၢ်ဂၤတဲဝဲ နီၣ်ထီၣ်ဝဲစဲးကဲးပထွဲလိာ်ဝဲသုဘၣ် ကကန့ၣ်ဒီးမၤဝဲဒၣ်စ့ၢ်ကီးနီၤ မၢလီၤပှၤသံးဘျီန့ၣ် တဲဝဲဒၣ် ဟံးဆိပှၤဘံယၤတနီၤဝံၤဘျီန့ၣ်ဒီး တဲဝဲသးကဟဲက့ၤဟံး သးကလဲၤထုးထီၣ်ဆိသးက့ထံၣ် တဲဝဲဝံၤဘျီန့ၣ် တၢ်ပၢၢ်ထီၣ်လၢ န့ၢ်ဝဲဒၣ်ပှၤဘံယၤတဘျုးကိးလံဒီး ထွဲဝဲဒၣ်ထံၣ်န့ၣ်လွဲဝဲဒၣ်သုဘၣ်န့ၣ် အဃိသတးဒီးန့ၣ် တဲဝဲခီဖျိလၢနပှၤဖးအံၤန့ၣ် မၤထီၣ်သကဲးပဝးဒ်န့ၣ်န့ၣ် ပတီၢ်တုၤလၢဟးတမှံဟးတမျးဟးတဘျံးအီၣ်ဃုာ်ဒီးပှၤလူၢ်တၢ်ပှၤလူၢ်ဆံး အတၢ်န့ၣ်ဒုးပှၤဘၣ်ဒီးလီၤဒိလၢသံးက့ လီၤဒိလၢလူၢ်ဆံးက့ ယဆိကမိၣ်သးပှၤဝဲန့ၣ် ကအီၣ်ဝဲတဘျုးညါဒံး ယဆိကမိၣ်ဒ်န့ၣ် ကဲထီၣ်တၢ်ကီတၢ်ခဲ တဲဝဲဒၣ်လၢပှၤဆဲတဘျုးဖၢၣ် ဒီးတၢ်လီၢ်တၢ်ကျဲန့ၣ် လၢမဲၣ်ရ့ၣ် စၣ်စဲး ဒီးစကဲး စးထီၣ်ဖံ တဲဝဲ လၢကီၢ်ဆၣ် လၢဝ့ၢ်ကံၢ်မဲ area ဖဲန့ၣ်န့ၣ် ဘျးလၢာ်ကၠီၣ်တဲဝဲဒ်န့ၣ် ပတီၢ်တုၤလၢပှၤဆဲကစၢ်သ့ၣ်တဖၣ်န့ၣ် ကတၢၢ်ထီၣ်ဘၣ်မၤအသးလီၤ. ပှၤ share လီၤသကိးဝဲဒၣ်အဂ့ၢ်အကျိၤ လၢ social media အပူၤန့ၣ် ကထုးပာ်ကလာ်န့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး အဝဲပှၤလၢတဘျုးဂၤညါဒံး လၢတဘၣ်တၢ်သ့ၣ်ညါဝဲဒၣ်ဒံးဘၣ် လၢပှၤတဂၤအံၤန့ၣ် လဲၤအီၣ်ကလီအတၢ်န့ၣ် အဃိသတးဒီးန့ၣ်ဒီး တနီၤနီၤန့ၣ် ဘၣ်တၢ်လဲၤလံၣ်အီၤဝံၤလံ ပှၤတဂၤအံၤလီၤ ခီပညီ စဲတဖျၢၣ်န့ၣ် လဲၤလံၣ်ဝဲဒၣ်ဝံၤလံ လၢခံန့ၣ် အဝဲပျိာ်လဲကသးလၢအဂၤတမျိုးဒီး လဲၤလံကဒီးပှၤဆဲတဖျၢၣ်န့ၣ် အိၣ်ကဒီးက့ၤ တဲဝဲ, ပှၤဆဲဘၣ်တဖျၢၣ်န့ၣ် ဘျးခံဘျီ တဲဝဲဒ်န့ၣ် စၢ်မလဲစၢ်မလီယိၤ တဲဝဲဒၣ်. အဃိသတးဒီး ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ် ပှၤယကရူၢ်ခိၣ်နာ်က့ တၢ်ကိၢ်တၢ်ဂီၤဘၣ်အီၤက့ၤနၤ အမံၤဝဲဒၣ်လၢ เจริญ คำปินใจ ကဲဝဲဒၣ် หนองหาน အကရူၢ်ခိၣ် ဝံၤဘျီန့ၣ်ဒီး ပာ်ဖှိၣ်ထီၣ်ဝဲဒၣ်အသးဒီးသဝီသးပှၢ်အကရၢဖဲန့ၣ်သ့ၣ်တဖၣ်လၢ စၣ်စဲ ဝ့ၢ်ကံၢ်မဲန့ၣ် အဝဲဒၣ်ဟဲထီၣ်မၤစၢၤဝဲဒၣ်သဝီဖိ အခီပညီတမ့ၢ်ပှၤအိၣ်ဘၣ်ဂၤဘၣ်အဖိအလံၤလီၤ. လၢဘၣ်ကိၢ်ဘၣ်ဂီၤဒီးပှၤလၢအလဲၤတဘျံးအီၣ်ဆၣ်တဂၤအံၤန့ၣ် တဲဝဲ, ဝံၤဘျီန့ၣ်ဒီး အဝဲဒၣ်ထံၣ်လိာ်သးဒီးသဝီသးပှၢ်အကရၢသ့ၣ်တဖၣ်ဝံၤဘျီန့ၣ် အသုဝဲဖီၣ်လီၤသကုၤ ဖီၣ်လီၤသကိးအစု မၤသကိးတၢ် တဲသကိးဝဲဒၣ်လၢကဲသဝီညါအံၤဒုး ပှၤတဂၤဒုးဘၣ်ဒီး ပမ့ၢ်ပျဲအီၤကါအံၤယံာ်ယံာ်ဒုးတကဲထီၣ်ဘၣ် တဲဝဲ. အဃိသတးဒီးန့ၣ်ဒီး လၢအကျိၤကျးဒၣ်ဝဲန့ၣ် အပှၤအိၣ်ယံၤ လူၤပျၢ်လီၤဝဲဒၣ်အပှၤသ့ၣ်တဖၣ် တဲဝဲဒၣ်လၢ မ့ၢ်ထံၣ်ပှၤလီၤတိၢ်ပှၤလီၤဆီတဂၤအံၤန့ၣ် ပသ့ၣ်ညါမံၤလံ, ပှၤဝဲန့ၣ်အမံၤလၢ สุรพล အသးအိၣ်ဝဲဒၣ် 46 နံၣ် တဲဝဲ အိၣ်လၢ บ้านโฮ่ง ลำพูน တဲဝဲဒၣ်ဒ်န့ၣ် လၢကီၢ်ဆၣ် လၢကီၢ်ရ့ၣ်အဂၤတဘ့ၣ် အဝဲ ลำพูน ကီၢ်ရ့ၣ် အဝဲဟဲတဘျံးအီၣ်ဆၣ်လၢကံၢ်မဲကီၢ်ရ့ၣ် ကီၢ်ရ့ၣ်ခံဘ့ၣ်န့ၣ် တယံာ်လိာ်သးဘၣ်ဘူးလီၤ. အဃိသတးဒီးန့ၣ် တဲဝဲဒၣ် တုၤမ့ၢ်လၢနၢဘၣ်ဝဲဒၣ်ပှၤတဂၤဂံၢ်ဘျီန့ၣ် အဝဲဟဲဟူးဂဲၤဝဲဒၣ်လၢ ကရူၢ်ခိၣ်တဂၤအံၤအတၢ်ပၢပူၤ လၢအဝဲဒၣ် บ้านห้วยเกียง หนองหาน สันทราย အတၢ်ပၢတဲဝဲ. အဃိသတးဒီးန့ၣ်ဒီး သဝီအဝံသးစူၤ ကရူၢ်ခိၣ်ဒီးပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုး form လီၤသးလံ, form လီၤသးလံ လူၤနၢဘၣ်ဝဲဒၣ်အကၠိတဘျုးသီညါ တဲလီၤတၢ်န့ၣ် အဃိသတးဒီးန့ၣ် တဲဝဲဒၣ်ခီဖျိလၢသံးကစၢ်ခိၣ်နူာ်လါတဂၤအံၤ ဟးအီၣ်တဘျံးအီၣ်တပျီ အီၣ်တဘျုးအီၣ်တပျီပှၤသံးပှၤဘံၣ်အလၢာ်တစှၤလံဘၣ်အံၤန့ၣ် ကိးကိးလၢာ်လၢာ် တဲဝဲဖဲ 26 သီခွံ 2023 ဖဲမဟါတနံၤအံၤန့ၣ် เจริญ คำปินใจ ကရူၢ်ခိၣ်တဂၤအံၤလီၤ ပာ်ဖှိၣ်ထီၣ်အသးဒီးသဝီသူၣ်က့သဝီသးပှၢ်သ့ၣ်တဖၣ်န့ၣ် လီၤဝဲဒၣ်လၢတၢ်လီၢ်တၢ်ကျဲ တၢ်လီၢ်လၢတယာ်ကွၢ်ဝဲဒၣ်လၢပှၤတဂၤအံၤကအိၣ်တၢ်အလီၢ်န့ၣ် ဒီးဖဲဟါခီလီၤန့ၣ် ဒီးဖဲဟါခီလီၤန့ၣ်ဒီး တဲဝဲဒၣ် ပၢၤကီၢ်ဖီၣ်ဝဲဒၣ်ချုးလံ ပှၤတဂၤအံၤန့ၣ် အမံၤန့ၣ်လၢ สุรพล အ last name န့ၣ် ชัยเดช တဲဝဲဒၣ်ဒ်န့ၣ် ပှၤလူၤဖီၣ်အီၤန့ၣ် ခီဖျိလၢပှၤလူၤဝဲဒၣ်လၢ camera ပှၤဝဲန့ၣ် အီၤအိၣ်ဖဲန့ၣ် ဟးထီၣ်ဖဲန့ၣ် စံၣ်ဖဲန့ၣ် လဲၤကျဲဖဲန့ၣ်န့ၣ် ယဲသးလူၤနၢလူၤနၢဒ်န့ၣ် တုၤသွးကလာ် လၢအဒၢးခီၣ်ထံးဖြးကလာ်တံၢ်ဃီလီၤ. ဝံၤဘျီန့ၣ်ဒီး တၢ်ဖီၣ်အီၤချုးဝံၤဘျီန့ၣ် ပှၤတဒုးအိၣ်ဘှံးဘၣ် ပှၤကဝံထီၣ်လၢကါပူၤ ပှၤလဲၤတပျၢ်ဃီလၢဒီစက့ၤ ပၢၤကီၢ်ရူတပျၢ်ဃီလီၤ. ဘၣ်မနုၤဃိသတးလဲၣ် ပှၤလဲၤတၢၣ်ပာ်စၢၤအီၤလၢဒီစက့ၤ အပၢၤကီၢ်ရူဘၣ်ဃးဒီးတၢ်အဟးတဘျံးအီၣ်ပှၤသံးပှၤဘံၣ်တခါအံၤန့ၣ် တဲဝဲ. အဃိသတးန့ၣ်ဒီး တၢ်ကစီၣ်ဒုးကွဲးဝဲဒၣ်တုၤဖဲန့ၣ်လီၤနၤ. နီၢ်ကီၢ်န့ၣ် ပှၤကွဲးဝဲဒၣ်မ့ၢ်မုာ်တစဲးဒ်ကတဲပျးဂုာ်သုမုာ်ဒံးနၤ ဒီးဘၣ်သးသ့ၣ်ညါလၢပှၤဖီၣ်ဝဲဒၣ်ခါန့ၣ် မ့ၢ်မၤက့ၤသးကါလဲၣ် မ့ၢ်အဂဲၤကလံၣ်ပၣ်ကဝ့ၤက့ၤဧါ လၢအဒၢးပူၤန့ၣ် မ့ၢ်မတၤဒုးအိၣ်လဲၣ်, သံးကိအိၣ်ပှဲၤကိလဲၣ်, ပလီအိၣ်ပှဲၤဖျၢၣ်လဲၣ်, အတမျးအီၣ်ပှၤတၢ်န့ၣ် မ့ၢ်အတၢ်ကွံာ်ဝဲဒၣ်လၢတၢ်တဃာ်ဒၢပူၤန့ၣ် မ့ၢ်အတၢ်ပူထီၣ်ယွဲလီၤက့ၤဧါ, အသံးကိသ့ၣ်တဖၣ်န့ၣ် မ့ၢ်အပူထီၣ်ယွဲလီၤက့ၤဧါ, ယဘၣ်သးသ့ၣ်ညါဒိၣ်ကတၢၢ်တၢ်တခါန့ၣ်, တၢ်ကစီၣ်န့ၣ် ကွဲးဝဲဒၣ်လၢဘၣ်တၢ်ဖီၣ်ချုးလံ ထဲထဲန့ၣ်လီၤ. ဝံၤဘျီန့ၣ်ဒီး ဘၣ်တၢ်လဲၤဆှၢအီၤ လၢပၢၤကီၢ်ရူ, ဝံၤဘျီန့ၣ်ဒီး အတၢ်ကမူးတၢ်ကမၣ်သ့ၣ်တဖၣ်န့ၣ်ဒီး ကဘၣ်တၢ်ဟ့ၣ်အီၤ မ့ၢ်အပတီၢ်ဒ်လဲၣ်, မ့ၢ်အမျိုးကါလဲၣ်, ပှဲၤထံၣ်လဲၣ်, ပှဲၤမီလဲၣ် ဒုးတဲတဘၣ်ဘၣ်. ဘၣ်ဆၣ်နာ်က့ဒီး ယဆိကမိၣ်သး ပှၤမ့ၢ်ဒွးန့ၢ်အီၤတၢ်မူးတၢ်ရၤတၢ်ဂ့ၢ်တခါန့ၣ် တၢ်မူးတၢ်ရၤတခါ, တၢ်ဂ့ၢ်ခံခါ တၢ်မူးတၢ်ရၤတခါဒုး ဘၣ်ဒီးကဘျးဝဲဒၣ် အတၢ်မူးတၢ်ရၤတဘျုးခါ ယဆိကမိၣ်ဒ်န့ၣ်, ပှၤပဲဖိပဲဖိနီၤဒုး ဘၣ်ဒီးကဘျးတဘျုးနံၣ်ဒၣ်ဃီပှၤတဂၤအံၤ ယဆိကမိၣ်ဒ်န့ၣ်မး. တၢ်ကစီၣ်န့ၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. အဝဲန့ၣ်ဘၣ်ထွဲဘၣ်ဃးလိာ်သးဒီး သံးကစၢ်လၢအခိၣ်နူာ်လါတံၤတဂၤအဂ့ၢ်, နီၣ်ဝံၤဘျီန့ၣ် ပုၢ်ဖိဝဲၢ်ဖိ တကးဒံးဘၣ်နၤ, နီၣ်ဝဲကံၢ်မဲပူၤန့ၣ် ယဆိကမိၣ်သးလၢ သံးကစၢ်လၢအခိၣ်နူာ်လါတဂၤအံၤ ပှၤဖီၣ်အီၤချုးလံ. Okay, အဝဲန့ၣ် မ့မ့ၢ်တၢ်တမံၤတလၢ်န့ၣ်ဒီး မ့မ့ၢ်တၢ်ဂီၤမူန့ၣ်ဒီး ကတၢၢ်လံ. ဘၣ်ဆၣ်နာ်က့ဒီး လီၤဂာ်ဘၣ်ယၤလၢတၢ်ဂီၤမူအသီကစးထီၣ်ကဒီးတကးနၤ, ပှၤဝဲပှၤတဂၤအံၤန့ၣ် အသကဲးပဝးတမံၤကဒီးအံၤတဂၤအံၤ, အံၤတဂၤအံၤန့ၣ် တၢ်ကစီၣ်န့ၣ်ဒုးတကွဲးဒုးတကွဲးဝဲဒၣ်လၢအဝဲဒၣ် ဘၣ်ဃးဒီးသံးဒီးမံၤဘၣ်, ချင်းမိုင် News ကွဲးလီၤဝဲတဲဝဲဒၣ်ဟ့ၣ်ပလီၢ် တမျးလၢအသီတဂၤ တဲဝဲတၢ်တဂၤအံၤန့ၣ်ဒီး အဝဲဒၣ်မၤထီၣ်အသးလၢလဲၤပှ့ၤဃ့ပှ့ၤအီၣ်တၢ်အီၣ်တၢ်အီ ဝံၤဘျီဖဲပှၤဆဲးကစၢ်လဲၤတ့န့ၢ်အီၤတၢ်အီၣ်တၢ်အီဝံၤဘျီန့ၣ်ဒီး ပှၤဆဲးမဲာ်ညါဒီး ပှၤပာ်လီၤဃာ်စ့ၢ်ကီး ဒီးထီၣ်သိကၠီၣ် ယကိးဒၣ်လၢ แคบหมู န့ၣ် အဝဲဒၣ်ဖဲပှၤဆဲးကစၢ် မဲာ်တဒၢန့ၣ် အဝဲဒၣ်ဟံးန့ၢ်ဝဲဒၣ်ပှၤထီၣ်သိကၠီၣ်လၢတဲပူၤတဘိၣ်ဖိတဘိၣ်ဖိဒူၣ်န့ၣ် သံးနုာ်ဃာ်ဝဲဒၣ်လၢအထၢၣ်ပူၤဃဲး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 ကလး အဆဲးသးကၠီညွါကလးနီၤ ကွၢ်တၢ်လံၤလၢ်လံၤလၢ် လၢအထၢၣ်ပူၤန့ၣ် ပှၤထီၣ်သိကၠီၣ်ပာ်တဘျုးတဲလံ ဖဲန့ၣ်န့ၣ် ဝံၤဘျီန့ၣ် အဝဲဒၣ် ဆှၢတရံးဆှၢတရံး အကွၢ်တၢ်ဝးဝးလဲၤကွၢ်လီၤအီၤ အိၣ်ဒီးထံးကနါလၢ lottery နီၤ လၢပှၤဆါဝဲတဘ့ၣ်တဘ့ၣ်ဒ်သိးဒီး ပှၤယိၤ ပှၤဟးဆါဝဲဒၣ်ဒူၣ်န့ၣ် ဝံၤဘျီန့ၣ်ဒီး ပှၤဆဲးကစၢ်မဲာ်ကလံၣ် အဝဲထုးန့ၢ်ပှၤတၢ်ဒီးလံနၤ ထုးဝဲချုးတဘျုးဘ့ၣ်တဲဝဲဒၣ်ဒ်န့ၣ် အဃိသတးဒီးန့ၣ် တဲဝဲတၢ်ဂ့ၢ်တၢ်ကျိၤန့ၣ် အကဲထီၣ်သးလၢ 25 သီလံ နီၢ်ကီၢ်န့ၣ် ဖဲ 7 နၣ်ရံၣ် မံးနံး 40 တဲဝဲဒၣ် ဖဲ 25 9 2023 7 နၣ်ရံၣ် အမံးနံး 40 ဂီၤခီ တၢ်အီၣ်ဆဲးတဖျၢၣ်ကိးဝဲဒၣ်မံၤလၢ ร้านลาบหนุ่ยนิด အိၣ်ဝဲဒၣ်လၢ ลำพูน အတၢ်ပၢၢ်တဲဝဲဒၣ် ဖဲန့ၣ်န့ၣ်ဒီး ထံၣ်ဘၣ်ဝဲဒၣ်လၢ ပိာ်ခွါတဂၤ အဝဲဒၣ်လဲၤမၢလီၤအီၣ်တၢ် အိၣ်ခိးဝဲဒၣ်တုၤလၢ ပှၤလၢအမၢလီၤအီၣ်တၢ်သ့ၣ်တဖၣ်အဂုၤအဂၤန့ၣ် ဝံၤလၢာ်လံမး အဝဲလဲၤမၢလီၤက့ၤဝဲဒၣ်လၢပှၤလီၢ်ခံ မၤသးဒ်သိးဒီး okay, lady first ယဟ့ၣ်ဆိနၤတၢ်ခွဲးတၢ်ယာ် နပှ့ၤတၢ်ဝံၤဘျီ okay နက့ၤဆိဝံၤမး ယခိးလၢခံသ့လီၤ ကကန့ၣ် မ့ၢ်ဝဲသ့ၣ်ယၤတၢ်ခိးတၢ်တၢ်လီၢ်ခံ အိၣ်ဒၣ်တၢ်တီၤပာ် ဝံၤဘျီန့ၣ်ဒီး ကွၢ်ဝဲဒၣ်ပှၤတအိၣ်လၢၤဘၣ်ဘျီန့ၣ် အဝဲလဲၤ ဆ့ၣ်နီၤလၢဆဲးဝံၤဘျီဒီး လဲၤမၢလီၤဝဲဒၣ်တၢ်အီၣ် လဲၤမၢလီၤဝဲဒၣ်တၢ်အီၣ်ဝံၤဘျီဒ်သိးယတဲန့ၣ် ကလၢာ်ဃီၤဝဲဒၣ်ပှၤထီၣ်သိကၠီၣ်တခါန့ၣ် ဆူဒီးလၢထၢၣ်ပူၤဃဲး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 ကလး ဝံၤဘျီန့ၣ်ဒီး မၢလီၤဝဲဒၣ်ဒီးတၢ်အီၣ် မၢလီၤဝဲ ကျီညၣ် အဝံသးစူၤ ပနၢ်ညၣ်ယဲၢ်တတဲ တဲဝဲဒၣ်ဒီးပအံ 10 ပှ့ၤ တဲဝဲဒ်န့ၣ် ဝံၤဘျီန့ၣ်ဒီး အဝဲပအံ 10 ပှ့ၤန့ၣ်ဒီး တၢ်ပှၤပာ်လီၤဃာ်ဝဲဒၣ်ဖဲတၢ်မဲာ်ညါမး မ့မ့ၢ်လၢအဝဲကျီညၣ်ယဲၢ်ခီန့ၣ်ဒီး ကဘၣ် ပှၤလဲၤဘၣ် ပှၤဘၣ်တ့န့ၢ်အီၤကန့ၣ်မး ဖဲပှၤလဲၤတ့န့ၢ်အီၤအခါန့ၣ် တဲဝဲ အဝဲချုးဝဲဒၣ် ပှၤထီၣ်သိကၠီၣ်တခါ ချုးဝဲဒၣ်ဒီးပှၤ lottery တဘျုးဘ့ၣ်ညါ ဝံၤဘျီန့ၣ်ဒီး တမျၢ်ဃုာ်ဒီးပှၤပအံ 10 ပှ့ၤ တဲဝဲဒၣ် ဖဲပှၤဆဲးကစၢ်တ့န့ၢ်အီၤ ပနၢ်ညၣ်ယဲၢ်တဝံၤဒံးဘၣ်အခါ အဝဲနီၢ်စကဲဒ်တ့ ပှၤဆါအံၤသ့ၣ်အိၣ်ယဲၢ်နၤ အဝဲအံၤကဘၣ်ဒီးကမ့ၢ်ကဒီးဝဲဒၣ် legend ခံဂၤတဂၤ အဃိသတးဒီးန့ၢ်ဘၣ်ဝဲဒၣ် ထီၣ်ဘ့ၣ်ကၠီၣ် န့ၢ်ဘၣ်ဝဲဒၣ်ထီၣ်သိကၠီၣ် န့ၢ်ဘၣ်ဝဲဒၣ် lottery ဒီးန့ၢ်ဘၣ်ဝဲဒၣ်ပအံ 10 ပှ့ၤဘျီန့ၣ်ဒီး ပလီၢ်မၢ်ဝဲဒၣ်သုဘၣ်န့ၣ်လီၤ တဲဝဲဒၣ် ဒီးပှၤဆဲးကစၢ်တ့န့ၢ်ဝဲဒၣ် ပနၢ်ညၣ်ယဲၢ်ဝံၤလီၤ အက့ၤကွၢ် နထံၣ်တၢ်နီတမံၤလၢ် အကိညါအဆဲးန့ၣ်အိၣ်ဒီး camera အီၤ ထံၣ်ဘၣ်က့ၤဝဲဒၣ် အိးထီၣ်က့ၤ camera သံသူၣ်ဂဲၤခွါတဂၤအံၤ တဲဝဲ မၤထီၣ်သကဲးပှၤ လၢအသီတဂၤဒီးလံ တၢ်တမျၢ်တၢ်ထံၣ်ကနါချုးဘ့ၣ်ဘ့ၣ်ဒီး တၢ်တဘ့ၣ်န့ၣ်ပှၤဆါ အနီၢ်ကီၢ်န့ၣ် ပဒိၣ်မၢဆါ 80 မး ဘၣ်ဆၣ်ပှၤဆါတပီလဲၤလဲၤလီၤ ကချုးပှဲၤဘ့ၣ်လဲၣ်ဒ်တၢ်ကစီၣ်ဒ်တကွဲးဖျါဝဲဒၣ်ဘၣ် မ့ၢ်ချုးဘ့ၣ် 10 လီၤ တဲတမၢညါယ့ၢ်ပှၤတဂၤ ဝံၤဘျီန့ၣ်ဒီး အဝဲထီၣ်သိကၠီၣ်ခါန့ၣ် မ့ၢ်ချုးဘ့ၣ်ပှဲၤတဲလဲၣ်နသ့ၣ်ညါ ကလီၤလၢတယ့ၢ်တဘျုးဘၣ်ဒံး အီၣ်ခီလီၤလၢပှၤပအံ 10 နီၢ်ဆိတဲဝဲ အဃိသတးဒီးန့ၣ်ဒီး ပှၤဆဲးကစၢ်ဟဲပာ်ဖျါထီၣ်ဝဲတဲဝဲဒၣ် ထံကနါဒီးလၢာ်က့ၤ တဲဝဲဒၣ်ထီၣ်သိကၠီၣ်ဒီးလၢာ်က့ၤ ပအံဒီးလၢာ် 10 ပှ့ၤက့ၤ တဲဝဲ တၢ်ကိးဘၣ်ဒဲးန့ၣ် တဲဝဲဒၣ်အိၣ်ဒီးအလုၢ်အပှ့ၤလီၤ တဲဝဲ ကျိၣ်စ့ကဟဲနုာ်ဂီၢ်န့ၣ် မ့ၢ်တၢ်လၢကီဒိၣ်မး တဲဝဲဒၣ်မၤကွၢ်သုသးကန့ၣ်တဂ့ၤ အဝဲန့ၣ်ဘၣ်တၢ်ပာ်ဖျါကဒီးဝဲဒၣ်လၢ Chiang Mai News ပှၤဟုၣ်ပှၤတမျၢ်ပှၤမ့ၢ်တၢ်ဃီသ့နၤ ဘၣ်တဲလၢပှၤမ့ၢ်တၢ်ဃီ ပှၤစုချ့ ပှၤမ့ၢ်တၢ်လၢအစုချ့တဂၤ အဂ့ၢ်အကျိၤ ဘၣ်တၢ်ပာ်ဖျါထီၣ်ကဒီးဝဲဒၣ်န့ၣ်လီၤ. သံးကစၢ်ဒုးဘၣ်တၢ်ဖီၣ်ချုးလံ အိၣ်ကဒါက့ၤလၢပှၤမ့ၢ်တၢ်တဂၤ မ့ၢ်တၢ်ကစီၣ်ပိာ်ထွဲထီၣ်မ့ၢ်အိၣ်ကဒီးဘၣ်ဖုးနီၤ လီၤဆီဒၣ်တၢ်ပှၤမ့ၢ်တၢ်တဂၤအံၤအကစီၣ်န့ၣ်ဒီး ယကဒုးသ့ၣ်ညါကဒီးတံၤသကိးသ့ၣ်တဖၣ်နီၤ ယတသးပ့ၤနီၣ်ဘၣ်နီၤ. Okay ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ် လၢမုၢ်တဂီၤညါအံၤထဲထဲအံၤလီၤ. တၢ်ဘျုး.